ဟါလၢအဂ့ၤ ဟါလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤ, ယထံၣ်တၢ်ကစီၣ်တခါ, ပကတဲမးလၢတၢ်ကစီၣ်ဒီးမ့ၢ် ပကတဲမး history ဒီး တကမၣ်ဘၣ်. ပှၤလၢအမံၤဟူသၣ်တုၤလၢအဒီသဒၢ ပၢၢ်က့ၤဝဲဒၣ်ယိၤကီၢ်အတၢ်မ့ၢ်တၢ်ကီၢ်ကၠီၣ်တဲၣ် အတၢ်မ့ၢ်တၢ်လၢဒုၣ်ဒါအစုပူၤအဂ့ၢ် စးထီၣ်လၢအနီၢ်ဆံးခါ, ဒီးတုၤလၢဆၢကတီၢ်ခါအံၤ ပှၤ post လီၤတၢ်န့ၣ် အမံၤဝဲဒၣ်ပှၤဆဲးတီၤတၢ်န့ၣ် အမံၤဝဲဒၣ်လၢ ထနဝကံၤဒါ, အဝဲဒၣ်န့ၣ် ယသ့ၣ်ညါအီၤကစီဒီ, မ့ၢ်ပှၤကူၣ်ဘၣ်ကူၣ်သ့တဂၤစ့ၢ်ကီး, ဒီးဘၣ်ဃးလၢတၢ်ဂ့ၢ်တၢ်ကျိၤထုးထီၣ်ဝဲ တၢ်ကွဲးတခါအံၤန့ၣ် ကိးကွဲးဝဲဒၣ်လၢ ข่าวทหาร နာ်က့ခီဒီးပူၤကွံာ် 2 သီလံ သနာ်က့ တနီၤကးတၢ်ဆၢကတီၢ်ဘၣ်နၤ တၢ်ကစီၣ်တခါအံၤ ဒီပုၢ်ဝဲၢ်နီၤ, ကခးလီၤကွံာ်တဘျုးထံၣ်အပှၤ, ခဲကီၢ် ကၠီၣ်တဲၣ်ကိးဝဲ การให้เกียรติผู้ชม နီၤ, ပှၤလၢအကွၢ်အံၤတၢ်သ့ၣ်တဖၣ်ဒီး ကဘၣ်ဃ့ဝံသးစူၤတၢ်အဆၢဒိၣ်မးလီၤ မၤဒီးညါသူးထံလိၣ်န့ၣ်, ပှၤတဂၤအဂ့ၢ် ယကတဲမး ဖိသၣ်တဂၤအဂ့ၢ်လၢနီၢ်ဆံးခါ နးနးဖှီၣ်ဖှီၣ်ဒီးတုၤဝဲဒၣ်လၢကဲဘၣ်သုးကဝီၤအလီၢ်ခိၣ်ခံအသုးခိၣ်ဖးဒိၣ် ဒီးအမံၤပိၢ်သၣ်တုၤဝဲဒၣ် လၢကီၢ်ကၠီၣ်တဲၣ်တကးဘၣ်နီၤ, ပှၤသုးဖိခဲလၢာ် သုးခိၣ်သုးနၢ်လၢကီၢ်ကၠီၣ်တဲၣ်ပူၤဟ့ၣ်လၤဟ့ၣ်ကပီၤအီၤ, အဝဲဒၣ် သ့ၣ်ညါနီၤ ဒီပုၢ်ဝဲၢ်နီၤ, အဝဲ แม่ทัพภาค 2 บุญศรี ภาคกลาง အဃိသတးန့ၣ် ပကလဲၤကွၢ်က့ၤအဂ့ၢ်လၢအနီၢ်ဆံးခါ ပှၤလၢအလုၢ်ဒိၣ်ပှ့ၤဒိၣ်ဒ်အံၤတကလုာ်န့ၣ် အါတက့ၢ်လၢအဝဲဒိၣ်ထီၣ်ဝဲဒၣ်န့ၣ် တလဲၤဘၣ်ဝဲ တအိၣ်ဘၣ်ဝဲဒၣ်လၢကျိၣ်စ့အဖီခိၣ်ဘၣ်နၤဧၢ, တဒ်သိးတံၤသကိးလၢ အထီၣ်အလဲၤဒိးစဲးနုာ်လီၤသုးတၢ်မၤလိဘၣ်တကိးဘၣ်နီၤ, တၢ်ကစီၣ်တဲဝဲဒၣ် พลโท บุญศรี ภาคกลาง แม่ทัพภาค 2 หรือแม่ทัพกุ้ง အဝဲအမံၤလိာ်ကွဲလၢ กุ้ง နီၤ, แม่ทัพกุ้ง အဝဲအိၣ်ဖျဲၣ်ထီၣ်ဝဲလၢ หนองคาย ဒီးဟဲဒိၣ်ထီၣ်ဝဲဒၣ်လၢ อุดรธานี မ့ၢ်ဝံၤန့ၣ် အပၢ်န့ၣ်မ့ၢ်ဝဲဒၣ် ပၢၤကီၢ်ဖိတဂၤလီၤ. တမ့ၢ်ပှၤခိၣ်ပှၤနၢ်ဘၣ်. အပတီၢ်ဖဲ สิบเอก အပတီၢ် မ့ၢ်ဝဲဒၣ်ပကတဲမး ကလဲၣ်နီၤ ယသးခိၣ်ဖိတဂၤလီၤ. ဒီးအဒီပုၢ်ဝဲၢ်ခဲလၢာ်ခဲဆ့န့ၣ် တဲဝဲဒၣ်အိၣ်ဝဲဒၣ်ယဲၢ်ဂၤ, ဒီးတၢ်သူတၢ်စွဲလၢအဒၢးပူၤလီၢ်ပူၤန့ၣ် တမၢအီၣ်ဝဲတကူကူလၢလၢဘၣ်, တၢ်လီၤဟိလီၤဖျဲၣ်ဝဲလၢအါကပၤတၢ်ဖှီၣ်တၢ်နး အိၣ်ဝဲဒၣ်လၢအဟံၣ်ပူၤဃီပူၤန့ၣ်လီၤ. ဒီးအမိၢ်န့ၣ် ဃုဝဲဒၣ်ကျဲလၢကမၤစၢၤဟံၣ်ဖိဃီဖိ, ဒီးလဲၤကဲဝဲပှၤဆါ လဲၤဆါဝဲဒၣ်တၢ်ဒိးတၢ်လၣ်လၢစ့ပူၤ ကိးမုၢ်နံၤဒဲးန့ၣ်လီၤ. မ့မ့ၢ်လၢ အဒီပုၢ်ဝဲၢ်သၢဂၤနီၤ, အဝဲၢ်ကၠီသၢဂၤန့ၣ် လဲၤကဲဝဲဒၣ်ပၢၤကီၢ်လၢကီၢ်ဆၢပကိးလၢ ตชด ဒူၣ်န့ၣ် ตำรวจตระเวนชายแดน တမ့ၢ်လၢအဘၣ်က့ဘၣ်, တမ့ၢ်လၢကဒိးန့ၢ်ကျိၣ်န့ၢ်စ့တလိၣ်လိၣ်နကနုာ်လီၤန့ၢ်န့ၣ်, အဝဲဒၣ်နကဘၣ်လၢာ်ဝဲဒၣ်နကျိၣ်နစ့ဆံးအါလဲၣ်တၢ်န့ၣ်, ဘၣ်ဃးလၢ ပှၤကကဲဘၣ်ပၢၤကီၢ်န့ၣ် တဘီတလီၢ်ဘၣ်, ဘၣ်တူၢ်ဆါသးလၢဖိလၢလံၤဂီၢ်, တနီၤနီၤဘၣ်ဆါလီၤကွံာ်အဟီၣ်ခိၣ်လီၢ်ဘၣ်ပီၣ်လီၤ ဟီၣ်ခိၣ်လီၢ်ဘၣ်ပီၣ်လီၤအဒၢးလီၢ်အိၣ်စ့ၢ်ကီး, ဒီး စီၤဘူၣ်စ့ၣ် တဂၤအံၤ တဲဝဲဒၣ် ကမၤတၢ်န့ၣ် အမၤဝဲဒၣ် တဆိကမိၣ်ဝဲကမၤတၢ်သ့နီတမံၤဘၣ်, ဒီးထီၣ်ဝဲကၠိန့ၣ်ဒီး ထီၣ်ဝဲပှၤဆှၢအီၤတအိၣ်ယ့ၢ်ဘၣ်, အမိၢ်ပၢ်ဆှၢအီၤစ့တအိၣ်ဘၣ်, ဒီးအဝဲၢ်ကၠီသၢဂၤဒီး အတၢ်ဝံတၢ်ယိာ်အိၣ်လၢအကစၢ်ဂီၢ်ဒီးဟံၣ်ဖိဃီဖိစ့ၢ်ကီး, ဒီးအဝဲဒၣ်လဲၤနုာ်လီၤဝဲတၢ်မၤကဲဝဲပှၤပျဲၢ်လၢတၢ်တ့ဝဲဒၣ် မီၣ်တကါလီၢ်တတီၤ, မီၣ်တစဲးလီၢ်တတီၤနီၤ, တၢ်တ့မီၣ်တစဲးလီၢ်တတီၤ, ဒီးဖဲလၢအလဲၤမၤတၢ်သီသီခါန့ၣ် အဝဲထီထီၣ်န့ၢ်ပှၤထးသွဲစိၣ်ကိးဝဲဒၣ်နီၤ လၢကဆွံ လဲၤမီၣ်တစဲးန့ၣ် ဆွံဝဲဒၣ်ကမၣ်ကဒီး အတၢ်တဘၣ်ဘၣ် အဃိသတးန့ၣ် တၢ်သီတဲဝဲန့ၣ်, အဃိသတးန့ၣ် အဝဲဒၣ်သးတမုာ်ဘၣ် အသးတမုာ်ဘၣ်ဒီးလၢအတၢ်ကမၣ်အဃိဒီး သ့ၣ်ခိၣ်ဒီးကဒူအီၤကဒၣ်ယၢၢ်နာ်က့လၢတၢ်ကစီၣ်တကွဲးဝဲ တကွဲးဖျါထီၣ်ဝဲဒ်န့ၣ်ဘၣ်. အဝဲဒၣ်ဒီး အိၣ်ဒီးတၢ်သူၣ်ဆူၣ်သးဂဲၤ လဲၤမၤလိကဒီးဝဲဒၣ် เทคนิค ပကိးမးလၢ တၢ်မၤလိ စဲးဖီကဟၣ်အဂ့ၢ်နီၤ, လၢအူဒီထါနံၤ ဘၣ်ဃးလၢ စဲးဖီကဟၣ်တကပၤ လၢ เครื่องยนต์ ကပၤ, ဒီးဘုန်းစံ စီၤဘုန်းစံန့ၣ် အဲၣ်ဒိး လဲၤကဲဝဲဒၣ်သုးဒိၣ်မးလီၤ. လၢတၢ်ကစီၣ်ကွဲးဝဲဒၣ်ဒ်န့ၣ် ပှၤကွဲးဖျါထီၣ်က့ၤအဂ့ၢ် ဘၣ်ဆၣ်သနာ်က့ အဝဲသူဝဲ วุฒิการศึกษา န့ၣ် အတၢ်မၤလိပတီၢ်န့ၣ်လၢ ပဝช တၢ်လၢ ပဝช အပတီၢ်န့ၣ် ပှၤမ့ၢ်ထိၣ်သတြီၤန့ၣ် ပှၤခွံတီၤ လၢ high school ခွံတီၤ, တီၤထီကၠိခွံတီၤလီၤ. ဒီးတမၤလိဘၣ်ဝဲလံာ်ဒ်သိးလၢအတံၤသကိးသ့ၣ်တဖၣ် လၢအမၤလိဝဲလံာ်ပှဲၤပှဲၤဒီးမၤလိဝဲဒၣ်လီၤဆီလၢကၠိပျၢ်ဆၢကတီၢ်ဘၣ်. အဃိသတးန့ၣ် အဝဲဒၣ်တၢ်အိၣ်မူန့ၣ် လီၤဆီနီၣ်ပှၤဂၤတကဲး တၢ်ကစီၣ်န့ၣ်ကွဲးဖျါထီၣ်ဝဲ ခီဖျိအဲၣ်ဒိးတဲဝဲဒၣ်လၢအမ့ၢ်ပှၤဖှီၣ်ဖိယာ်ဖိတဂၤန့ၣ်လီၤ. ဒီးအဝဲကဘၣ်လဲၤသဂၢၢ် ကဘၣ်လဲၤပြၢတၢ်ဝဲဒၣ်ဒီးပှၤလၢအခိၣ်နူာ်ဂ့ၤသ့ၣ်တဖၣ်လၢ ပှၤဒိၣ်ပှၤထီအဖိသ့ၣ်တဖၣ်လၢအမိၢ်ပၢ်အိၣ်ဒီးတၢ်လၢတၢ်ပှဲၤ တဲဝဲဒၣ်နီၤ. ဒီးလဲၤဒိးစဲးဝဲဒၣ်န့ၣ် အတၢ်ဖျိနၤ လၢတၢ်ကွဲးတကပၤ တၢ်သံဆၢ တၢ်သံကွၢ်တကပၤန့ၣ် ဘၣ်ဆၣ်သနာ်က့ တၢ်တဖျိဘၣ်န့ၣ် လၢပှၤသမံသမိးအီၤဒီးအဂံၢ်အဘါန့ၣ် တဒ်သိးပှၤဂၤဘၣ်. အတၢ်ကၢ်တစဲးဖိ မ့ၢ်ဒၢးထိအမၤမတၤဒ်လဲၣ် ဒီးတၢ်သံကွၢ်စံးဆၢခါန့ၣ် အတၢ်တဖျိဘၣ်. အဃိသတးန့ၣ် အဝဲဒၣ်ဘၣ်ဟးက့ၤဝဲလၢအဟံၣ်န့ၣ် မဲၢ်ထၣ်ပူၣ်န့ၣ်အီၤ ဒီးက့ၤလၢအဟံၣ်ဘျီ အဝဲဟးက့ၤကျဲးစၢး exercise နီၤ မၤလိထီၣ်သးဒီးမၤဆူၣ်ထီၣ်အဂံၢ်အဘါ, ဒီးအမိၢ်ခီန့ၣ် စ့တအိၣ်စ့ၢ်ကီးလၢကပှ့ၤန့ၢ်အီၤထဲထၢၣ်တဖျၢၣ်န့ၣ် ပှ့ၤန့ၢ်အီၤတန့ၢ်ဘၣ်. ဘၣ်မနုၤလဲၣ် အိၣ်လၢတၢ်လီၢ်တၢ်ကျဲလၢခူပူၤဝ့ၢ်ပူၤလၢကီၢ်ဆၢကန့ၣ်န့ၣ် တၢ်သူတၢ်စွဲန့ၣ် ရးဒိၣ်မး တဲဝဲဒၣ်နီၤ. ထဲအပၢ်လါလဲန့ၣ် အီၣ်တကူဘၣ်. အဃိသတးန့ၣ် အဝဲဒၣ်ထၢၣ်လၢကလဲၤဒိးစဲးကဒါတဘျီကဒီးန့ၣ် တအိၣ်ဘၣ်. အဝဲလဲၤဝဲဒၣ်လၢဖၠါ ဒီးကးအသးဒီးသီခါဒီးဟံးန့ၢ်ဝဲဒၣ်သီခါအထၢၣ်, ပသ့ၣ်ညါလီၤထၢၣ်ဘီဘီနီၤ, ပသီခါဝဲအဝံထၢၣ်တၢ်ဘီလီၤ. အဝဲလဲၤဝံဝဲဒၣ်လံာ်ဖိလဲၢ်ဖိ ဒီးတၢ်ကွဲးဘိသ့ၣ်တဖၣ် ဒီးအလံာ်အလဲၢ်လၢတၢ်ရ့ဒိၣ်သ့ၣ်တဖၣ်လၢထၢၣ်ဘီဘီအပူၤန့ၣ်လီၤ. တဲဝဲဒၣ်လၢပှၤကၠိဖိခဲလၢာ်အကျါလဲၤဒိးစဲးဒီးတနံၣ်ဒီးန့ၣ် အဝဲထဲတဂၤလီၤ ဝံဝဲဒၣ်ထၢၣ် သီခါထၢၣ်နီၤ, ဒ်သိးသီခါထၢၣ်, ဒီးတၢ်လဲၤဒိးစဲးတဘျီညါအံၤ ကၠီၣ်တဲၣ်ကိးဝဲဒၣ် เตรียมทหาร ခီဖျိကတီၤသးလၢကနုာ်လီၤလၢကဲသုး, ဒီးဘၣ်န့ၢ်အဆၢအတီၤဒီး အဝဲတၢ်ဂုာ်ကျဲးစၢးအဃိသတးန့ၣ် အဒိးစဲးဝဲဒၣ်ဖျိန့ၣ်လီၤ. ဒီးတမံၤကဒီး အဝဲနံၣ်န့ၣ် အါနီၢ်ဝဲပှၤကၢ်ဃၢၤခဲလၢာ်ခဲဆ့ အညါပှၢ်မး ပှၤကၢ်ဃၢၤညါဘီၣ်ဒီးနီၤ. အဃိသတးန့ၣ် တဲဝဲဒၣ်တနံၣ်ညါအံၤအတီၢ်ပူၤန့ၣ် မဲၣ်ထၣ်ပူၣ် သုးဟီၣ်ကဝီၤ နီၣ်ဂံၢ်ခံအခိၣ်တဂၤအံၤ အဝဲအနံၣ်ကပှဲၤထီၣ်ဝဲ 60 လၢပှၤဂၤအမဲာ်ညါ ဖဲလၢ September အတီၢ်ပူၤ, ဒီးမ့မ့ၢ်လၢသုးခိၣ်ဒိၣ်စိလၢကီၢ်ကၠီၣ်တဲၣ်ပူၤလၢမၤလိဘၣ်တၢ်ဘၣ်တကိးဒီးလဲၤဒိးစဲးဘၣ်တကိးတဂၤန့ၣ် အတၢ်ဆၢကတီၢ်ကအိၣ်ဒံးဝဲ 2 နံၣ်ဒံး ခီဖျိလၢအဝဲညါဘီၣ် ဒီးမၤလိဘၣ်တၢ်ချုးဆၢချုးကတီၢ် ဒီးစံးဝဲဒၣ်ဒ်အံၤ, ကဘၣ်ဃုထၢဝဲဒၣ် မ့ၢ်နကကဲသုးလၢဟီၣ်ခိၣ်ဒ့ဧါ, နကကဲသုးလၢထံကျါ, နကကဲသုးလၢမူဖးဖီ, မ့ၢ်နကကဲပၢၤကီၢ်လဲၣ်. ဖဲန့ၣ်အဆၢကတီၢ်န့ၣ် အဝဲဒၣ်အခိၣ်နူာ်စူၤက့ဒီးမိၢ်ပၢ်စ့တအိၣ်ဘၣ်န့ၣ်ထံၣ်ဧါနီၤ. အဃိသတးန့ၣ် အဝဲဃုထၢဝဲတဘၣ်ဒံးဘၣ်, က့ၤဝဲဒၣ်လၢအဟံၣ်န့ၣ်လီၤ. တၢ်ကွဲးပာ်ဖျါထီၣ်ဝဲဒၣ်အဂ့ၢ်အကျိၤလၢ အဝဲသုးအတၢ်ကစီၣ်အသနၢၣ်ကွဲးဖျါထီၣ်ဝဲဒၣ်နီၤ. အဃိသတးန့ၣ် ဒီးအမိၢ်န့ၣ်မ့ၢ်ဝဲဒၣ် ပၢၤကီၢ်ဖိတဂၤလၢအနီၢ်ဆံးတဂၤဒီးဖှီၣ်ယာ်ဝဲဒၣ်ဒိၣ်မးန့ၣ်လီၤ. သနာ်က့န့ၣ်နီၤ အိၣ်ဝဲဒၣ်ဒီးတၢ်သူၣ်ကဲသးကဲ တၢ်အဲၣ်ဝဲဒၣ်တၢ်ဘူၣ်တၢ်ဘါလၢသီခါ တၢ်ဘါသီခါ အဝဲဒၣ်ဘၣ်တနံၤန့ၣ် တဲဝဲဒၣ်သီခါတပၤဟဲစံးတယါ, ကၠီၣ်တဲၣ်ကိးလၢ พระธุดงค์ ဟဲစံးတယါတဘျီဃီဒီး အဝဲဒၣ်န့ၣ် တသ့ၣ်ညါဝဲဟဲခံထံးဘိဘၣ်, ကွဲထီၣ်ဝဲအဖိခွါဒ်သိးကလဲၤဟ့ၣ်ဝဲဒၣ် ပတဲကလဲၤ လဲၤကးမံၤခိၣ်, လဲၤကးန့ၢ်ဝဲသီခါတပၤန့ၣ်အမံၤခိၣ်, ဒီးအမိၢ်န့ၣ်သံကွၢ်ဝဲလီၤ, နကဘၣ်မၤဒ်လဲၣ် သးဖိခွါတဂၤအံၤ, အဝဲဒၣ်သီခါတပၤန့ၣ် ကွၢ်လီၤဝဲဒၣ်လၢထံခွးအပူၤန့ၣ် တဲဝဲဒၣ် ကဲဝဲဒၣ်နဖိခွါတဂၤအံၤကိးလၢ ไอ้หนุ่มคนนี้เป็นทหารเท่านั้น တဲဝဲဒၣ်ဒ်န့ၣ်နီၤ. အခီပညီ ဖိသၣ်တဂၤအံၤ ကဘၣ်ကဲ ဖိသၣ်ပိာ်ခွါသးစၢ်တဂၤအံၤ ကဘၣ်ကဲဝဲ အတၢ်အိၣ်မူဟဲဝဲဒၣ်လၢကဘၣ်ကဲသုး ကဘၣ်ဒီသဒၢဝဲထံကီၢ်တမံၤလီၤ. တဘၣ်လိၣ်လဲၤမၤတၢ်ကၢ်ဃၢၤဘၣ်. အဃိသတးန့ၣ် ဒီးကဘၣ်မ့ၢ်ဝဲသုးခီၣ်ချ့ တဲဝဲဒၣ်နီၤ, အဝဲဒၣ်အကူအသိးဝဲဒၣ်သုးအတၢ်ကူတၢ်သိးလၢအမိၢ်ဟုးဖၢပူၤလံ. အိၣ်အသီခါတပၤအံၤ တဲတၢ်ဒုးဖးပူၤညါ ဒီးမိၢ်တဂၤဒီးအိၣ်ဒီးတၢ်စူၢ်တၢ်နာ်လၢလၢလၢပှဲၤပှဲၤက့ၤ, မ့ၢ်ဖိသၣ်တဂၤဃီဒုးအတၢ်ပာ်သးဒုးတဘၣ်ဂီၢ်ဒံးဘၣ် သးစၢ်တဂၤအံၤနီၤ, လဲၤခိးကွၢ်အိၣ်မူန့ၣ်တက့ၢ်. ဒီးအဝဲဒၣ်န့ၣ် အတသ့ၣ်ညါဝဲကလဲၤဒိးစဲးနုာ်လီၤလၢပၢၤကီၢ်န့ၣ် အဲၣ်ဒိးကဲပၢၤကီၢ်အမိၢ်ဆီၣ်ထွဲအီၤ အပၢ်ဆီၣ်ထွဲအီၤ ဘၣ်ဆၣ်သနာ်က့ တသ့ၣ်ညါတၢ်လီၢ်တၢ်ကျဲဘၣ်, သ့ၣ်ညါဝဲတခါလၢကျဲလဲၤဝဲဒၣ်လၢ ပကိးလၢ นายร้อย จปร နီၤ လၢပှၤကကတီၤသးလၢကကဲသုးသ့ၣ်တဖၣ် အိၣ်ဝဲဒၣ်လၢဝ့ၢ်ဘီကီးပူၤ ราชดำเนิน နီၤ အဝဲဒၣ်န့ၣ်လဲၤဝဲဘၣ်တဲဝဲဒၣ်နီၤ. ဒီးစီၤဘူစံန့ၣ် အဝဲဒၣ်ဝံထီၣ်ဝဲဒၣ်ထၢၣ်တဖျၢၣ် ဒီးကျိၣ်စ့တၢ်အီၣ်တၢ်အီပှ့ၤတအိၣ်ဘၣ် အိၣ်ဝဲဒၣ်ထဲလၢကလဲၤ လၢကလဲၤဝဲဒၣ်န့ၣ်လီၤ. ဒီးအဝဲလဲၤဒိးစဲးဝဲဒၣ် အဃိသတးန့ၣ် တၢ်ကစီၣ်န့ၣ် ကွဲးကဒါဒီးဝဲဒၣ် နဲတပၢ်လၢအလဲၤစံးတယါလၢတၢ်ပှၢ်ပူၤန့ၣ် ပှၤတသ့ၣ်ညါအီၤဘၣ်. ဒီးသုးခိၣ်ဖးဒိၣ်ဘူစံဖးကါန့ၣ် အဝဲဒၣ်တယာ်ကွၢ်ဝဲဒၣ်လၢကမ့ၢ်ဝဲဒၣ်သီခါဖးဒိၣ်လၢအမံၤလၢ หลวงปู่เทพอุดร တဂၤန့ၣ် နာ်က့ခီန့ၣ် တသ့ၣ်ညါထံးခံထံးဘိဘၣ်နီၤ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးပကတဲလၢအဖုၣ်လၢအချ့နီၤ အတၢ်အိၣ်မူန့ၣ် အဝဲဒၣ်ဘၣ်နးနးကျံၤကျံၤနီၤ ပှၤဖှီၣ်ဖိ အဟံၣ်ဖိဃီဖိအတၢ်အိၣ်မူနီၤ. ဝံၤဘျီန့ၣ် ဂ့ၤက့လၢအပၢ်န့ၣ် ကဲက့ပၢၤကီၢ်ဖိတဂၤအဃိသတးန့ၣ် အဝဲတယၢၢ်အိၣ်ဝဲတစဲး ဘၣ်ဆၣ်သနာ်က့ လၢတၢ်လဲၤဒိးစဲးနုာ်လီၤတဘျီဘျီန့ၣ် တၢ်ဘှဲၣ်ကျိၣ်ဘှဲၣ်စ့န့ၣ် ကဲထီၣ်ဝဲအသး အဝဲဒၣ်န့ၣ် မ့ၢ်ပှၤတဂၤလၢအစ့တအိၣ်ဝဲဘၣ်နီၢ်ကီၢ်တဂၤန့ၣ်လီၤ. ဒီးမၤဝဲကဒံကဒါတုၤလၢအကဲထီၣ်ဘၣ်ဝဲဒၣ်မဲၢ်ထၣ်ဖးစီၤ သုးကလၢၤ သုးဟီၣ်ကဝီၤခိၣ်ခံ, ဒီးအတၢ်အိၣ်မူလၢအပူၤကွံာ်တချုးလၢဟဲခါထီၣ်ခီၣ်ဒံးဘၣ်န့ၣ် အဝဲလဲၤကဲဝဲဒၣ်သုးခိၣ်ဖိတဂၤစ့ၢ်ကီးလၢဖးတၢၣ် လၢတၢ်လီၤပျံၤလီၤဖုးအလီၢ်စ့ၢ်ကီး. အဃိသတးန့ၣ် အဆ့ကူဆ့ကၤ တၢ်သူတၢ်စွဲသ့ၣ်တဖၣ်န့ၣ် တဂ့ၤဒ်သိးပှၤကါဃၢၤဘၣ်. အထၢၣ်တဖျၢၣ်လၢအလဲၤဒိးစဲးမးမးန့ၣ် ပၣ်ဝဲဒၣ် အသီခါဟ့ၣ်အီၤတဖျၢၣ်န့ၣ် ဒီးအဝဲမၤလိဝဲဒၣ် နုာ်လီၤဝဲဒၣ်န့ၢ်န့ၣ်လီၤ. ဒီးခါအံၤန့ၣ် တၢ်ကစီၣ်ကွဲးဝဲဒၣ်အဂ့ၢ်အကျိၤပာ်ဖျါထီၣ်ဝဲဒၣ်လၢယိၤသုးတၢ်ကစီၣ်န့ၣ် တဲဝဲဒၣ်အဝဲကဲထီၣ်ဝဲဒၣ်မဲၣ်ထၣ်ဖူၣ်ကျဲကျဲ တၢ်လၢမဲၣ်ထၣ်ဒီးသုးခိၣ်တဂၤလၢအမံၤဒိၣ်သၣ်တုၤလၢ အမံၤပိၢ်သၣ်တုၤတဂၤမ့ၢ်နီၤ လၢအပၢၤဃာ်ဝဲဒၣ်ကီၢ်ကၠီၣ်တဲၣ် ဒီးမၤနၢၤဝဲဒုၣ်ဒါ လၢတၢ်ဒုးပျီပူၤ မ့ၢ်ဝဲဒၣ်အတၢ်ရဲၣ်တၢ်ကျဲၤဒီးအတၢ်ဖျဲးတၢ်ဒုးခဲလၢာ်ခဲဆ့န့ၣ်လီၤ. အဝဲဒၣ် ကၠီၣ်တဲၣ်သူတၢ်ကတိၤနီၤ တဲဝဲဒၣ် นับว่าท่านเกิดมามีภารกิจที่ยิ่งใหญ่ดุจดวงที่ส่องแสงในคืนในเดือนมืด အခီပညီန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢကပၢၤဃာ်က့ၤအထံအကီၢ် ဒီးမ့ၢ်ဝဲဒၣ်ပှၤတဂၤလၢ ကဲထီၣ်တၢ်ကပီၤလၢကဒီသဒၢဝဲဒၣ်ကီၢ်ကၠီၣ်တဲၣ် ဒီးကဟံးန့ၢ်က့ၤဝဲကီၢ်ကၠီၣ်တဲၣ်အမံၤလၤသၣ်ကပီၤလၢဒုၣ်ဒါအစုပူၤန့ၣ်လီၤ. ဒီးစံးဘျုး အဝဲဒၣ်သုးခိၣ်ဖးဒိၣ် ဘူစံဖးကါဒိၣ်မး လၢနအိၣ်ဒီးနတၢ်ပၢၤသူၣ်ပၢၤသး နအိၣ်ဒီးနတၢ်စွံကတုၤ နမၤနမူဒါလီၤတံၢ် တအိၣ်ဒီးတၢ်သးဒ့ဒီဘၣ်, နတဟံးတၢ်ဘျုးတၢ်ဖှိၣ်လၢပှၤထံရူၢ်ကီၢ်သဲးသ့ၣ်တဖၣ်ဘၣ်နီၤ. အဝဲဒၣ်အံၤ နတပာ်ဖျါထီၣ်နတၢ်ဂံၢ်စၢ်လၢဒုၣ်ဒါသ့ၣ်တဖၣ်အမဲာ်ညါဘၣ်န့ၣ်အဃိန့ၣ် ပှၤကွဲးတၢ်တဂၤအံၤ စံးဘျုးဝဲဒၣ်ခဲးန့ၢ်ဝဲဒၣ် ကီၢ်ကၠီၣ်တဲၣ်ခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးန့ၣ် မၤဝဲအသးဒ်သိးနမ့ၢ်ဝဲဒၣ် ကစၢ်နၣ်ရံၣ်စိၤအသုးဖိတဂၤ အပှၤအသုးခိၣ်တဂၤ လၢနဒီသဒၢက့ၤထံကီၢ် နပၢၤက့ၤထံကီၢ်သ့ၣ်တဖၣ် လၢဒုၣ်ဒါလၢအဟဲဒုးဟဲဂုာ်န့ၢ်ပဟီၣ်ကဝီၤပကီၢ်ကၠီၣ်တဲၣ်န့ၣ်လီၤ. အဝဲဒၣ်န့ၣ် တၢ်တခါအံၤန့ၣ် ဘၣ်တၢ်ကွဲးအီၤဒီးလီၤမံၤလီၤပှၢ်ဒိၣ်မးလီၤ. ဘၣ်မတၤဒ်လဲၣ်, အဝဲဒၣ်ဒိးန့ၢ်ဝဲခိၣ်ဖး ပတီၢ်တုၤလၢ မုၢ်ထီၣ်ပြးသးညါက့ၤ, ဒီးခံမံၤတမံၤန့ၣ် အဝဲဒၣ် အယူၤကလၢၤဝဲ ပကတဲမးလၢအတၢ်ကပှဲၤထီၣ် 60 ဒီးဖဲခဲကီၢ်တလါ September န့ၣ်မ့ၢ်နီၤ September မ့ၢ်ပှဲၤထီၣ်ဒီး အဝဲကဲဝဲတသ့လၢၤဘၣ်. ပှၤမၢအမၤစဲးဒံး သနာ်က့သ့ၣ်ဂ့ၤ အမၤမူဒါဂ့ၤလံဒီးပှၤတနီၤနီၤန့ၣ် တဘၣ်မၢဆူၣ် သုး အဝဲသိၣ်ဒူတဂ့ၤ, အတၢ်မၤလၢအဟ့ၣ်လီၤသးသ့ၣ်တဖၣ်န့ၣ် ပှၤလၢခံကစိၤဟဲဖီၣ်ထီၣ်က့ၤသ့လီၤ. တၢတခါ, တၢ်ဂ့ၢ်ခံခါတခါန့ၣ် ပှၤ တီၣ်ထီၣ်ပှၤကဟ့ၣ်ဒီးလီၢ်လၤလၢ ထံရူၢ်ကီၢ်သဲးတဖၣ်တမၤဝဲဒၣ်ဘၣ်. ကကျဲးစၢးကဲထီၣ်က့ၤပှၤဟ့ၣ်ကူၣ်တၢ်လၢ ထံကီၢ်အဂီၢ်, ဟ့ၣ်တၢ်ဒိတၢ်ဒုးမ့ၢ်ကဲထီၣ်အဝဲဒၣ်အိၣ်ဒီးတၢ်လဲၤတခီဖျိ, ဒီးကမ့ၢ်က့ၤပှၤဟ့ၣ်ကူၣ်ဟ့ၣ်ဖးတၢ်တဂၤ, ကအိၣ်က့ၤဝဲဒၣ်လၢ လီသနၢၣ်ဒၣ်ဝဲလၢ အဝဲဒၣ်ဟးထီၣ်ကွံာ်ထွဲးသုးထွဲးမး ပကတဲမးန့ၣ် သုးခိၣ်ဖးဒိၣ်တဂၤအံၤနီၤ, မ့ၢ်တၢ်ပာ်လုၢ်ပာ်ပှ့ၤဒီးဟ့ၣ်စိဟ့ၣ်ကမီၤဟ့ၣ်လၤဟ့ၣ်ကပီၤဝဲဒၣ်အီၤလၢကီၢ်ကၠီၣ်တဲၣ်ပူၤ พลโท บุญศรี ทักกลาง แม่ทัพภาค 2 န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ